သ့ၣ်ညါလီၤကဒီးသး အဝဲတၢ်ကစီၣ်အဂၤတခါနီၤ, တၢ်ကစီၣ်တခါအံၤန့ၣ် လီၢ်လံၤတစဲးဖိလံနီၤ, အဝဲဒၣ်လၢလါနိၣ်ဝ့ဘၢၣ် 26 သီန့ၣ်လံ. ဘၣ်ဆၣ်သနာ်က့ တၢ်ကစီၣ်ခါအံၤ အဝဲလီၤဆီလီၤလးမး, အဝဲဒၣ် လီၤဆီနီၤ, Amari TV တၢ်ကစီၣ်ပာ်ဖျါဝဲဒၣ်တၢ်ကစီၣ်တခါအံၤ, တၢ်ကစီၣ်လၢအလီၤဆီ ပကနၣ်မုာ်မးနီၤ, ပကနၣ်မုာ်, ယကနၣ် ယကနၣ်လီၤဒီး ယဆိကမိၣ်တၢ်တခါအံၤ ယဘၣ်ရှဲန့ၢ်သမူသကိးဝဲနီၤ, အဝဲလီၤဆီပှၤကိးဝဲဒၣ် မုၢ်ဂၢ်အိၣ်တဂၤမး. မုၢ်ဂၢ်တဂၤန့ၣ် အမံၤဝဲဒၣ်လၢ ကဲးမနံနီၤ, ခိၣ်ကဲးမနံ အဝဲပိာ်မုၣ် အသးအိၣ်ဝဲဒၣ် 40. မုၢ်ဂၢ်တဂၤန့ၣ် အသးအိၣ်ဝဲဒၣ်နံၣ် 40 ဒီးအမံၤဝဲဒၣ်လၢ ခိၣ်ကဲးမနံ, အအိၣ်ဝဲဒၣ်လၢ ကၠၣ်ထဘူရံနီၤ, ကၠၣ်ထဘူရံ အကဲတၢ်ကစီၣ်လၢယိၤကီၢ်မး လၢယဟံးန့ၢ်ဝဲဒၣ်လၢ Amari TV တၢ်ကစီၣ်ဝဲလီၢ်န့ၣ်, အတဲဝဲဒၣ်ဖဲလါနိၣ်ဝ့ဘၢၣ် 26 သီန့ၣ် ဖိသၣ်မုၣ်ဖိအိၣ်တဂၤ, ဖိသၣ်မုၣ်ဖိန့ၣ် အသးအိၣ် 12 နံၣ်နီၤ, အဝဲဒၣ် အမံၤလၢ နီၣ်အ့နီၤ, အမံၤလၢ နီၣ်အ့ ဘျီဒ်န့ၣ် အမိၢ်န့ၣ် အမံၤလၢ ကဲးမနံနီၤ, ခိၣ်ကဲးမနံ, အဝဲဒၣ် ကဲးမနံန့ၣ် အသးအိၣ်ဝဲဒၣ်နံၣ် 40 နီၤ, အဝဲတၢ်အိၣ်ဆူၣ်အိၣ်ချ့တဂ့ၤဘၣ်. အဘၣ်ကူဝဲဒၣ် diaper နီၤ, ခီပညီတၢ်တပီၢ်နီၣ်အ့နီၣ်ဆံၣ်အါဘၣ်ယဲန့ၣ်သၢ, အဆိးက့ကွဲးပာ်ဆိးက့နးတစဲးဖိယဲယဲန့ၣ်, အပူၤကွံာ်န့ၣ် တၢ်စံးဝဲဒၣ်လၢ ခိၣ်ကဲးမနံန့ၣ် အဝဲဒၣ်အဘၣ်ဝဲဒၣ် COVID မးနီၤ, အဘၣ်ဝဲဒၣ် corona လၢအပူၤကွံာ်, ဘၣ်ဆၣ်သနာ်က့ တၢ်ဆၢကတီၢ်ဖဲလၢတၢ်ကဲထီၣ်သးဒီးလၢအဝဲဒၣ် အသံမး အဝဲဒၣ်န့ၣ် အသံန့ၣ် ဖဲန့ၣ်ဝံၤလီၢ်ခံန့ၣ် အဝဲဒၣ် အတဘၣ်ဃးလၢ corona လၢၤဘၣ်, အဝဲတၢ်သံန့ၣ် အပူၤကွံာ်အဘၣ် corona ကဲတၢ်ဘျါလံမး ခီပညီ, ဘျါလံနာ်က့ အကဲပှၤတဂၤလၢအဝဲဆိးက့လီၤထုး ဆိးက့လီၤထၢယဲန့ၣ်ဘျီဒုး အဝဲဒၣ် ကွၢ်ထွဲလိာ်သးနာ်က့ ဟူးဂဲၤတပီၢ်န့ၢ်အါဘၣ်, ဘၣ်ကူဝဲဒၣ် diaper မးနီၤ, ဘၣ်ကူဝဲဒၣ် diaper လၢအ့ၣ်လၢဆံၣ်တညီတဘှါအါဘၣ်အဃိန့ၣ်, အဝဲဒၣ် အိၣ်ဝဲဒၣ်ဒီးဖိမုၣ်ခံဂၤ အဖိမုၣ်န့ၣ်အိၣ် 12 နံၣ် ဒ်ပတဲတ့ၢ်လၢအပူၤကွံာ် အဝဲဒၣ်မုၢ်ကအုန့ၣ် အဖိမုၣ်န့ၣ် အမံၤလၢ နီၣ်အ့နီၤ, 12 နံၣ် ဖိမုၣ်န့ၣ်သးဆးမး, အိၣ်လီၤဒီးဖိမုၣ်ခံဂၤလီၤ အိၣ်လၢဒၢးန့ၣ်နီၤ, ကွၢ်ထွဲလိာ်သးဒီးဖိမုၣ်ခံဂၤန့ၣ်, အဝဲဒၣ် အမိၢ်ဆိးက့မံနီၤ အဖိကွၢ် မိၢ်ကတဲာ်ကတီၤ မိၢ်မံတပူၤဃီအိၣ်တပူၤဃီဒီးဖိမုၣ်ခံဂၤနီၤ, အဝဲဒၣ်ပှၤဂုၤပှၤဂၤတအိၣ်ဘၣ်ဟံၣ်ဖျၢၣ်ပူၤန့ၣ်, အိၣ်ဒီးဖိမုၣ်ခံဂၤ အမိၢ်န့ၣ် ဘုၣ်ဒီးထွံၣ်တဒူၣ်နီၤ, အမိၢ်န့ၣ် အဝဲအဲၣ်ဆၣ်ပကီၢ်ဖိ အဲၣ်သၣ်မံညီၤအဲၣ်ထွံၣ်, အိၣ်ဒီးထွံၣ်တဒူၣ်လၢအိၣ်လၢကရၢၢ်ပူၤနီၤ, အဝဲဒၣ်န့ၣ် အမိၢ်ဂၤန့ၣ် အသးယီၢ်စ့အိၣ်ဖိ, သးယီၢ်စ့အိၣ်ဆၣ်ဖိကီၢ်ဖိနီၤ, အဃိန့ၣ်န့ၣ် အဝဲသးယီၢ်စ့အိၣ်အါမး လၢအဆၣ်ဖိကီၢ်ဖိဒီးအဖိဖီခိၣ်န့ၣ် အဝဲဘၣ်ကိၢ်ဘၣ်ဂီၤတၢ်အါမးလၢခီပညီဝဲန့ၣ် ဆိးက့မံနီၤ, ဆိကမိၣ်ဝဲဒၣ် မ့ၢ်သးမ့ၢ်သံဒီးသးထွံၣ်တဒူၣ်ကမၤဒ်လဲၣ် သးဖိတဂၤတကမၤဒ်လဲၣ်, အဝဲသးယီၢ်စ့ကဲဘူးဒီးအတၢ်လၢဘၣ်ထွဲဘၣ်ဃးဒီးမးနီၤ, တၢ်တနံၤန့ၣ် အဖိမုၣ်တဂၤန့ၣ် ဂဲၤထီၣ်လၢဂီၤခီလီၤကိးဝဲဒၣ်အမိၢ်န့ၣ်, အကိးအမိၢ်န့ၣ် အမိၢ်တကိးဆၢလၢၤဘၣ်ဘျီဒီး အမိၢ်န့ၣ်တဂဲၤထီၣ်လၢၤဘၣ်မးဘျီဒီး, တၢ်လီၤဆီဘၣ်နၤ, တၢ်လီၤဆီဘၣ်ဘျီဒီး အဝဲ တၢ်အံၤသးဘၣ်မၤဒ်လဲၣ်ဘျီဒီး, ကိးဝဲဒၣ်မုၢ်ဂၢ်တဂၤ, ကိးဝဲဒၣ်မုၢ်ဂၢ်လၢ ခီပညီအမုၢ်ဂၢ်လၢဟံၣ်ကပိာ်ဟံၣ်ကပၤလၢအသ့ၣ်ညါသ့ၣ်ခိးအံၤန့ၣ်မး, ဆဲးဝဲဒၣ် phone ဘျီဒီး တဲဝဲဒၣ်, နဟဲကွၢ်စၢၤဝဲသးမူရၤထံၣ်တဲဝဲဒၣ် ဘၣ်မနုၤလဲၣ်တဲဝဲ, တဂီၤညါအံၤဒီး တၢ်တဂဲၤထီၣ်သးကိးဒီးတၢ်ကိးဆၢသး တၢ်ဟူးထီၣ်ဂဲၤထီၣ်လၢၤတဲဝဲ, အတၢ်ဘၣ်တၢ်မံၤမံၤဟီ အမ့ၢ်အတၢ်ဆိးက့ဘၣ်နးဟီ, ဟဲကွၢ်ကွၢ်ထံၣ်သးတယာ်တဘၣ်အီၤမးတဲဝဲ, ဖဲန့ၣ်ဘျီဒီး မုၢ်ဂၢ်လၢဒၢးကပၤဟဲကွၢ်, ဟဲကွၢ်လီၤဒၣ် လီၤဂာ်လဲၤဖီၣ်ကွၢ်ဝဲလီၤဒီး လဲၤဖီၣ်ဝဲလီၤ လီၤဂာ်ဒၣ်မိၢ်န့ၣ် အသးသမူတအိၣ်လၢၤဘၣ်မးနီၤ, အသးသမူလီၤဂာ်လၢတၢ်သံလံမး, ဘျီဒီးနာ်က့ တလီၤတံၢ်ဘၣ်လီၤဒီးကိးဝဲဒၣ် ပကိး မ့မ့ၢ်လၢဖဲဖဲပတဲလၢပကိး 911 ကိးဝဲဒၣ် emergency ယဲန့ၣ်မး, လၢယိၤကီၢ်ဒီးပကိးလၢကူၣ်ဖးယဲန့ၣ်, အဝဲဒၣ် ပှၤမၤစၢၤတၢ်န့ၣ် ambulance န့ၣ်နီၤ, အကိးဝဲဒၣ် ambulance ဘျီဒီး ambulance ဟဲတုၤ ဟဲတုၤလီၤလဲၤကွၢ်ဝဲဒၣ် ဒီးမုၢ်ဂၢ်က့ၤမံနံနီၤ, မုၢ်ဂၢ်ဂၤဒၣ် အသံန့ၢ် 4 သီလံမး, ဒ်သိးလၢအဝဲသ့ၣ် ထိၣ်ကွၢ်လဲၤကွၢ် မၤကွၢ်ဝဲအသိးန့ၣ် မုၢ်ဂၢ်တဂၤန့ၣ် သံန့ၢ် 4 သီလံနီၤ. ဘျီအတဲတၢ်ဖိသၣ်မုၣ်ဖိဂၤန့ၣ် အတဲဝဲဒၣ် နီၢ်အ့န့ၣ်, နီၢ်အ့တဲဝဲဒၣ် နမိၢ်န့ၣ် အသံန့ၢ် 4 သီလံဒီး တဲဝဲ နကိးဖိလၢခဲခဲလီၤဧါ တဲဝဲ, နသ့ၣ်ညါခဲလီၤဧါ. ဘျီနီၢ်အ့တၢ်ဖိသၣ်မုၣ်ဖိဂၤန့ၣ်တဲအီၤ, ကဲထီၣ်သးတသ့ဘၣ် တဲဝဲ သးမိၢ်တသံ 4 သီဘၣ် တဂီၤညါအံၤလီၤ တၢ်တဂဲၤထၢၣ်ဘၣ် တဲဝဲဒၣ်. သုဟးတဲနၢ်ကၠိတၢ်ယဲန့ၣ်တဂ့ၤ တဲဝဲ သးအိၣ်ဒီးသးမိၢ်, သးမိၢ်နီၤ သးကွၢ်အီၤ သးဒုးအီၣ်မံၤ, သးမိၢ်နာ်က့တဘျီတခီၣ်မၤဒုးအီၣ်သးတၢ်, ကွၢ်သး ပမံတပူၤဃီ ပတဲသကိးတၢ်ကိးမုၢ်နံၤ ကိးမုၢ်ဟါလီၤမး တဲဝဲဒၣ်, ကိးမုၢ်နံၤဒီးကိးမုၢ်ဟါလီၤ ပအိၣ်လၢဒၢးတဖျၢၣ်ပူၤ, ပတဲသကိးအီၣ်သကိး ပအိၣ်တပူၤဃီ တဲဝဲဒၣ်. တၢ်တဂီၤညါအံၤလီၤ တဂီၤညါအံၤလီၤ တၢ်တဂဲၤထၢၣ်ဘၣ် တဲဝဲ ကိးမုၢ်ဂီၤနၤ တၢ်ဂဲၤထၢၣ်လီၤ တဲဝဲ. သုဟးတဲနၢ်ကၠိတၢ်ယဲန့ၣ်တဂ့ၤ. ဘျီဒီးပှၤဘၣ်မူဘၣ်ဒါကျါဒီး တၢ်လီၤဆီဘၣ်ယဲနီၤဒီး လၢအဝဲသ့ၣ်အတၢ်ဖီၣ်ကွၢ်တၢ်မၤကွၢ်တၢ်ထိၣ်ကွၢ်ဖီကွၢ်ဖီခိၣ်ဒၣ် မုၢ်ဂၤတဂၤန့ၣ် အသံန့ၢ် 4 သီလံမး, တမ့ၢ်ဘၣ် တၢ်တဲအီၤ နမိၢ်န့ၣ်သံန့ၢ် 4 သီလံ တၢ်အထံထီၣ် မ့ၢ်ပှၤသံလီၤတဂီၤညါအံၤ ဘၣ်ဖုးတဟါညါမ့ၢ်ဂ့ၤ တဂီၤညါမ့ၢ်ဂ့ၤန့ၣ် အဝဲ အတကဲန့ၢ်ဘၣ်မး အတၢ်တဲပျးအီၤ ပှၤသံလီၤမ့မ့ၢ်လီၤဖဲမနၤမ့ၢ်ဂ့ၤ မဂီၤမ့ၢ်ဂ့ၤန့ၣ် အတဒ်အံၤဘၣ်မး အကဆိၣ်မး ဘၣ်ဆၣ်သနာ်က့အမိၢ်န့ၣ် အဆိၣ်မးတကးလၢၤဘၣ် အမၤသးဒ်သိးလၢ အထံပာ်ထီၣ်သးဒီး အပာ်အုၣ်သးလံမး တၢ်လၢမ့ၢ်ထီၣ်မ့ၢ်အုၣ်လီၤန့ၣ် အကဲအါတက့ၢ်သၢသီဆူအဖီခိၣ်လီၤမးနီၤ. ဘျီဒုးတၢ်ပိာ်မုၣ်ဖိန့ၣ်ဒုး ပှၤကးဝံၤကးက့ၤအီၤဘျီဒုး အဝဲတဲဝဲတခီနၢ်နၢ်လီၤ. တဲဝဲတခီနၢ်နၢ်လၢတမ့ၢ်ဘၣ် ယမိၢ်န့ၣ် အဝဲဒၣ်တသံဘၣ်တဲဝဲဒၣ် ကိးမုၢ်နံၤန့ၣ် တၢ်အိၣ်ဒီးသးတၢ်တဲသးပမံၤ မနၤကန့ၣ် ပမံၤပတဲတၢ်ဒ်တဲဝဲ တဂီၤညါအံၤလီၤသးဂဲၤထၢၣ်သးကိးတဟူဂၤတဲဝဲ သုအတဲနၢ်စူၤတၢ်တဂ့ၤတဲဝဲ ဘျီဒုး နာ်က့ ပှၤဘၣ်မူဘၣ်ဒါသ့ၣ်တဖၣ်န့ၣ် အဝဲသ့ၣ်နာ်က့တဲဝဲဒၣ်တၢ်လီၤဆီနီၤ မ့ၢ်တၢ်အံၤကဲလဲၣ်ဟီလဲၣ်နီၤ. နာ်က့ပှၤသံတဂၤန့ၣ် လီၤတံၢ်န့ၣ်မး အသံလွံၢ်သီလံ တၢ်အထံထီၣ်လံအအုၣ်လံမး အထံထီၣ်မ့ၢ်အုၣ်လီၤဒုးတမ့ၢ်လၢအသံတသီဘၣ်မး ပှၤထံထီၣ်ပှၤအုၣ်လံအဃိန့ၣ် တယၤတၢ်တဘၣ်လၢၤဘၣ်နီၤ ဒ်သိးယိၤဒီး အဝဲသ့ၣ်အတၢ်စူၢ်တၢ်နာ်မးနီၤ အဝဲသ့ၣ်တၢ်စူၢ်တၢ်နာ်ဒၣ်ဝဲန့ၣ် မ့ၢ်ကမ့ၢ်ဘၣ်ဖုးလၢမိၢ်ဒီးဖိအတၢ်ဘၣ်ထွဲဘၣ်ဃး အတၢ်ဘၣ်ဘျုးဘၣ်ဘျါ အတၢ်ကဲလဲၣ်သးယီၢ်စ့အိၣ်လိာ်သးမးနီၤ တၢ်လၢအမိၢ်န့ၣ် သးယီၢ်စ့အိၣ်လၢဖိဖီခိၣ် အိၣ်လၢ အဝဲထွံၣ်ဖီခိၣ်မး အဃိန့ၣ် အဝဲသးကဲဘူးဒိၣ်တလၢဒီး ခီဖျိလၢ ဒ်သိးလၢယိၤတနီၤ တၢ်စူၢ်တၢ်နာ်အိၣ်လၢ ကမ့ၢ်ဘၣ်ဖုးတၢ်လၢ ဖိဒီးမိၢ်အတၢ်ဘၣ်ထွဲလိာ်သး တၢ်အဲၣ်တၢ်ကွံဖီခိၣ်ဒီး မ့ၢ်ကဲထီၣ်သးက့န့ၣ် ဟီ အဝဲသ့ၣ်ဆိကမိၣ်ယဲန့ၣ်မးနီၤ ဘျီဒုး ပှၤကညီလၢတၢ်ခိၣ်တၢ်ဃၢၤနာ်က့ တယာ်တၢ်ကီၢ်ယံၤမး တဲဝဲဒၣ်ဒ်သိးအဝဲ น้องเอ တၢ်ဖိသၣ်မုၣ်ဖိ 12 ဂၤန့ၣ် 12 နံၣ်ဂၤန့ၣ် တဲဝဲဒၣ်လီၤ. တဲဝဲဒၣ် ခူက့ၤမနံနီၤ မုၢ်ဂၤဂၤန့ၣ် အသံလွံၢ်သီလံကဲလဲၣ် တဲဝဲဒၣ် သးထံၣ်ဒီးအတၢ်လဲၤပှ့ၤအီၣ်တၢ်လၢကျးပူၤမး တဲဝဲဒၣ် သးထံၣ်အတၢ်လဲၤပှ့ၤအီၣ်တၢ်လၢကျးပူၤဒီး တဲဝဲဒၣ် မဟါတဟါ ဘျီဒုး ပှၤကညီအိၣ်ဖဲတၢ်ခိၣ်တၢ်ဃၢၤကျါန့ၣ် တဲဝဲ အၢဒီးသးဝ့ၤဝီၤဒီးသးထံၣ်ဒီးအတၢ်ခွဲးလီၤဒၢး အတၢ်ခွဲးလီၤဟံၣ် မၤပျီလီၤဟံၣ်ဘုၣ်လီၤထွံၣ်ဆၣ်တဲဝဲ သးထံၣ်ဒံးဖဲမဟါအံၤလီၤတဲဝဲ ဘျီသးလ့ၣ်လိၤန့ၣ် သးထံၣ်မး အတၢ်ဟူးကိးမုၢ်နံၤဒဲးလီၤ အတၢ်အိၣ်မးတဲဝဲ အတၢ်သံလွံၢ်သီယဲလဲၣ်တဲဝဲ ဘၣ်ပှၤသဝီဖိသ့ၣ်တဖၣ်န့ၣ် ကမၢကမၣ် တနီၤနီၤထံၣ်ဝဲတၢ်လဲၤပှ့ၤအီၣ်တၢ်လၢကျးပူၤ တနီၤနီၤထံၣ်ဝဲတၢ်ဘုၣ်လီၤထွံၣ်ဆၣ် တၢ်န့ၣ်မ့ၢ်ပှၤတဲဝဲထီၣ်ပျၢ် ပတီၢ်ဘၣ်ယၤ ပှၤကညီတနီၤမ့ၢ်အဘူးကသံလီၤထီၣ်ပျၢ်သ့ၣ်ညါက့ဘၣ်နီၤ နၢ်တပၢၢ်ဘၣ်တခါန့ၣ် အလီၤဆီမး ပှၤသဝီဖိသ့ၣ်တဖၣ်ကမၢကမၣ်ဘျီဖဲန့ၣ်န့ၣ် တၢ်လၢခူက့ၤမနံန့ၣ် အဝဲအိၣ်ဒီးအဝဲအသကိးတံၢ်နီၢ်တဂၤမးနီၤ ဖဲန့ၣ် ဘၣ်ဒီးတၢ်လဲၤ interview ဝဲဒၣ်အသကိးတံၢ်နီၢ်တဂၤန့ၣ် သံကွၢ်သုဒိးဝဲဒၣ်ဘၣ်ဃးလၢခူက့ၤမနံအဂ့ၢ်မးနီၤ မုၢ်ဂၤလၢအသးနံၣ် 40 အသံတဂၤန့ၣ် ဘၣ်ဒီးတၢ်လၢအဝဲဒၣ်အသံန့ၣ်မး တၢ်ထံၣ်န့ၢ်ဝဲဒၣ်အခီၣ်မ့ၢ်လီၢ်သ့ၣ်အိၣ်က့မးနီၤ ဒ်သိးအဝဲရ့ကွံာ်ဘျီဒီးအ diaper န့ၣ် ဘ့ၣ်လီၤအသးအလီၤအီၣ်မး diaper တအိၣ်လၢအလိၤဘၣ် ဘၣ်ဒီးအဝဲအခိၣ်သၣ်ဃံန့ၣ် မၤသးဒ်သိး အဝဲတၢ်ပူၤလီၢ်ဘၣ်ထံးဘၣ်ဒိအိၣ် ဘၣ်ဒီးဒ်သိးအကံးလးပူၤနီၤ အလိၤန့ၣ် မၤသးတၢ်ဘၣ်ဒိဘၣ်ထံးအလီၢ်အိၣ်တစဲးတမှဲၤမး ဖဲန့ၣ်န့ၣ် ပှၤဘၣ်မူဘၣ်ဒါသ့ၣ်တဖၣ်သံကွၢ်ဝဲဒၣ် မ့ၢ်အကဲထီၣ်သးဘၣ်ဖုးလၢမ့ၢ်တၢ်မၤဆါအီၤဟီဧါ မ့ၢ်တၢ်ဟဲမၤဘၣ်ဖုးအီၤဟီဧါ မ့မ့ၢ်အဖိမၤအီၤဟီဧါ တၢ်ဆိကမိၣ်အိၣ်ထီၣ်မး ဘၣ်မနုၤဃိလဲၣ် တၢ်အဝဲတဂၤလၢ အဝဲကဲဝဲဒၣ်ပှၤတဂၤလၢအဆိးက့မံနီၤနီၤ အမၤတပီၣ်ပ့ၣ်ဘၣ် ဟူဒုဟူသ့တစဲးတမှဲၤန့ၣ် ဟူဒိၣ်ဒိၣ်တန့ၢ်ဘၣ်မးနီၤ ဘျီဒု အဝဲဒၣ် မ့ၢ်ပှၤဆိကမိၣ်လၢအဖိမၤဘၣ်ဖုးဟီအဃိန့ၣ် ပှၤသံကွၢ်တၢ်လီၤ. ပှၤသံကွၢ်လၢလၢ ပှၤသံကွၢ်လၢအဖိန့ၣ် အဖိန့ၣ်တဲတထံၣ်လီၤလီၤလီၤ. တထံၣ်လီၤလီၤလၢသးမိၢ်တသံဘၣ် သးအိၣ်ဒီးသးတဲတၢ်ဒီးသးမံဒီးဖဲကိးမုၢ်နံၤလီၤ ကိးမုၢ်နၤလီၤ တဂီၤညါအံၤလီၤ တၢ်တဂၢၢ်ထၢၣ်ဘၣ်. အဃိန့ၣ် သးကိးဖိလီၤမး အတၢ်မ့ၢ်သံလွံၢ်သီလံဒီး သးကကိးလၢလွံၢ်သီဖးယံာ်လံမးဒီး အဝဲတဲဝဲဒၣ်အဃိန့ၣ် အတၢ်တဟူးတဝၢ်တနံၤညါဒီး သးကိးတနံၤညါကဲလီၤမးဒီး သးတဲဘၣ်ပှၤညီနံၤညါလီၤမးနီၤ. ကိးမုၢ်နံၤန့ၣ် တၢ်အိၣ်ဒီးသးလီၤဘျီဒီး ပှၤသံကွၢ်ပှၤခိၣ်ပှၤဃၢၤန့ၣ် ပှၤတဲတမံၤဃီဒီးနီၢ်အ့ဂၤလီၤ ပှၤထံၣ် အဝဲဒၣ်ပှၤထံၣ် အဝဲဒၣ်လဲၤပှ့ၤအီၣ်တၢ် မၤပျီလီၤဟံၣ်ခွဲးလီၤဒၢးမဲာ်ညါပှၤထံၣ် နီၢ်ဘျီဒီးပှၤစးလၢသကိးမုၣ်ဂၤန့ၣ် အဝဲဒၣ် မ့ၢ်သကိးမုၣ်ဂၤတဲနီၤ ကကဲထီၣ်သးလၢဒ်သိးလၢပှၤဟဲမၤသံအီၤ ပှၤဟဲမၤဆါအီၤမ့ၢ်ဂ့ၤ အဖိကမၤအီၤမ့ၢ်ဂ့ၤန့ၣ် အကဲထီၣ်သးတသ့မး တဲဝဲဒၣ်ခီပညီသးဝဲသးသ့ၣ်ညါအီၤမး တၢ်လၢ အဝဲက့ၤမ့ၢ်န့ၣ်န့ၣ် အကဲသးသကိးသးသ့ၣ်ညါမး အဝဲပူၤကွံာ်န့ၣ် အတၢ်ဘၣ်ဝဲဒၣ် COVID-19 ဆိးက့ ဘၣ်ဆၣ်သနာ်က့ တၢ်တဘၣ်လၢၤဘၣ်မး ခဲအံၤန့ၣ် ဘျါလံ ဘၣ်ဆၣ်သနာ်က့ အဝဲန့ၣ်ကဲပှၤတဂၤလၢဆိးက့မံနီၤမးနီၤ အဝဲဒၣ်ဟူးဂဲၤတပီၢ်ကဲဘၣ် အစုအခီၣ်အဂံၢ်တပီၢ်အိၣ်ဘၣ်ဘျီဃိန့ၣ် အဝဲန့ၣ်ဘၣ်ကူခံပာ်ထီၣ်ဘိလီၤ. ဒီးခံပာ်လၢအလီၤဘ့ၣ်န့ၣ်မး ခံပာ်လၢအလီၤဘ့ၣ်န့ၣ် ဘၣ်သ့ၣ်သ့ၣ်လၢလၢတၢ်ကိၢ်အသးဒီးဘ့ၣ်က့ၤဝဲသ့ယံၤမးနီၤ တဘျီတခီၣ်န့ၣ် အဝဲတၢ်ကိၢ်အသးမး တၢ်ခံပာ်နကူဒီယုၢ်နီၤ အဝဲကိၢ်တဝံၤကိၢ်တဝါန့ၣ် ဝဲဒီးဂံၢ်တအိၣ်ဘါတအိၣ်ဘၣ်က့န့ၣ် တဘျီတခီၣ်တၢ်မ့ၢ်ကိၢ်ဒိၣ်သးတလၢဒီး အဝဲဘ့ၣ်လီၤဝဲခံပာ်သ့ မ့မ့ၢ်ဒ်သိးလၢအပူၤလီၢ်ဒ်သိးလၢခိၣ်သၣ်ဃံဘၣ်တိလီၤအပူၤလီၢ်လီၤ ဘၣ်ဒီး အစုဒ့ဘၣ်ဒိအလီၤသ့ၣ်တဖၣ်န့ၣ်န့ၣ် ဘၣ်သ့ၣ်သ့ၣ်လၢတဘျီတခီၣ်အဝဲန့ၣ် အဂံၢ်အဘါတနၢၤဘၣ်ဒီး အကလီၤဃံၤသ့မးနီၤ ကလီၤသံၣ်ခိၣ် အကလီၤဃံၤအခိၣ်ကဖျးကအိၣ် ဘၣ်အဘၣ်ဒိထီၣ်လူၤထီၣ်လါအံၤန့ၣ်ကအိၣ်မးနီၤ ဘၣ်ဒီးအသကိးမုၣ်န့ၣ် တဲဝဲဒၣ်လၢ သးဆိကမိၣ်လၢတမ့ၢ်လၢပှၤကဟဲမၤအီၤနီတဂၤဘၣ် အဖိစ့ၢ်ကီးတၢ် သးဆိကမိၣ်လၢတၢ်ကမၤအီၤဘၣ်မၢ်နီၤ. ခီဖျိလၢအဝဲမ့ၢ်ပှၤတဂၤလၢဂံၢ်စၢ်ဘါစၢ်နီၤ, ဂံၢ်တနၢၤတၢ်တနၢၤန့ၣ် အဝဲမ့ၢ်လီၤဃံၤသ့, ဒီး diaper န့ၣ် အဝဲတၢ်ကူၣ်အသးန့ၣ် အဘ့ၣ်ဝဲသ့မၢ်. အဃိန့ၣ် သးဆိကမိၣ်လၢကမ့ၢ်တၢ်ဂ့ၢ်ကဲလီၤမၢ်နီၤ. ဖဲန့ၣ် ပှၤဘၣ်မူဘၣ်ဒါသ့ၣ်တဖၣ်န့ၣ် ဆိကမိၣ်ဝဲတဘၣ် ဆိကမိၣ်ဝဲတပူၤနီတပူၤလၢၤဘၣ်. ဒီးသံကွၢ်ပှၤလၢတၢ်ခိတၢ်ဃၢၤန့ၣ် တဲဝဲဒၣ်တမံၤဃီဒီး ဖိမုၣ်တဲဝဲလီၤအဃိန့ၣ် ကဟံးတၢ်ရ့ ကဟံးတၢ်ဂ့ၢ်တၢ်ဝီ ကဟံးတၢ်ရ့ဒ်လဲၣ်ဒီးတဲဝဲတဘၣ်ဘၣ်. နာ်က့တၢ်လၢယိၤန့ၣ် အဝဲသ့ၣ်အိၣ်ဒီးတၢ်စူၢ်တၢ်နာ်နီၤ, အိၣ်ဒီးတၢ်စူၢ်တၢ်နာ်တမံၤတမံၤလၢဒ်သိးလၢပှၤတနီၤနီၤန့ၣ် ထံၣ်ဧါ မ့ၢ်သံတချုးသံထီၣ်ပျၢ်အိၣ်က့ၤ အပျးအသးဟီ အမနုၤအမတၤ, ဘၣ်ဒီးအကဲဖိဒီးမိၢ်တၢ်ဘၣ်ထွဲလိာ်သးနီၤ, အတၢ်သူၣ်အိၣ်သးအိၣ်လိာ်သးအဃိန့ၣ်န့ၣ် အဝဲကဲထီၣ်သးယဲန့ၣ်သ့န့ၣ်မၢ် အကဲဝဲနမိတ်မၢ်နီၤ. အဃိန့ၣ်န့ၣ် ဒီပုၢ်ဝဲၢ်မ့ၢ်တၢ်ကစီၣ်လၢအလီၤဆီလီၤနီၤ, အဝဲဒၣ် ဖဲလါနိၣ်ဝ့ဘ့ၣ် 26 သီန့ၣ်လီၤ တယံာ်ဘၣ်. ယကနၣ်ကနၣ်ဒီးတၢ်ခါအံၤ အဖိဂၤဒုးကိၣ်ညါအပျံၤတၢ်ဘၣ်မၢ်နီၤ. မ့မ့ၢ်ဘၣ်သးယၤယပျံၤတၢ်ဆူၣ်ဒီး ယဆိကမိၣ်က့ၤတၢ်တဂၤ ယပျံၤယရ့ဝဲတဂၤလီၤ ယဆိကမိၣ်. အဃိန့ၣ်န့ၣ် တၢ်ကစီၣ်တခါအံၤန့ၣ် မ့ၢ်တၢ်လၢအလီၤစ့ၣ်ဝံၤစၢ်နီၤ ဒီးဖိမိၢ်ခံဂၤလီၤ. အမိၢ်တဂၤန့ၣ်န့ၣ် သံသၢသီလွံၢ်သီလံနီၤ အဖိတသ့ၣ်ညါဘၣ်န့ၣ် တၢ်န့ၣ်တၢ်ဖးကီနီၤ. နအိၣ်အိၣ်ကီးဒီဖိမိၢ်ခံဂၤဒၣ် အဝဲဒၣ် က့ၤမနံၤန့ၣ် အပူၤကွံာ်န့ၣ် အဝဲဟံးအဝၤလၢကီၤလၤဝါမၢ်နီၤ. အဟံးအဝၤလၢကီၤလၤဝါဒီး ဖိအိၣ်ဝဲဒၣ်နီၣ်အ့ဂၤန့ၣ်နီၤ လီၤဖး, လီၤဖးဘျီဒီး ဟံးက့ၤဒီးအဝၤလၢအသီတဂၤ, ဟံးဒီးအဝၤလၢအသီတဂၤန့ၣ် အကဲယိၤဖဲန့ၣ်လီၤ. နာ်က့အဝၤသီတဂၤန့ၣ်ဟီဒီး အဝဲလဲၤမၤတၢ်လၢတၢ်လီၢ်လၢအဂၤ လၢကီၢ်ရ့ၣ်လၢအဂၤ, အဟံးဝၤလၢအသီတဂၤန့ၣ် အဖိအိၣ်စ့ၢ်ကီးတဂၤ အပိာ်ခွါ, အဖိပိာ်ခွါန့ၣ် ပိာ်အပၢ်ခံမၢ် မ့ၢ်အိၣ်ဒီးအပၢ် အဝဲလဲၤမၤတၢ်လၢဝ့ၢ်လၢအဂၤမၢ် တၢ်လီၢ်လၢအဂၤကဲန့ၣ်. အဃိန့ၣ် အဝဲဒီမါဝၤခဲန့ၣ် အိၣ်အပူၤအပူၤ မ့မ့ၢ်လၢက့ၤမနံၤဒီး အိၣ်ဒီးအဖိမုၣ်နီၣ်အ့န့ၣ် အိၣ်ဝဲခံဂၤန့ၣ်လီၤ. အိၣ်ဒီဖိမိၢ်ခံဂၤန့ၣ်လီၤဒီး အမိၢ်သံဒီးအဖိတသ့ၣ်ညါ ကဲန့ၣ်န့ၣ် ကဲထီၣ်သး ပှၤကွၢ်ထွဲအီၤဘူးဘူးတံၢ်တအိၣ်ဘၣ် နာ်က့သမူသကိးတအိၣ်မၢ် နာ်က့သမူသကိးလဲၤလဲၤက့ၤက့ၤဒီး ဆိကမိၣ်ဝဲဒ်သိးညီနုၢ်အသိးလီၤမၢ် နာ်က့တဆိကမိၣ်လၢအသံယံၤဘၣ်န့ၣ်. အနီၢ်ကီၢ်ဒီး ပှၤမ့ၢ်သ့ၣ်ညါလၢအသံန့ၢ်လွံၢ်သီလံဒၣ် ပှၤကကိးအဝဲဒၣ် emergency ဖးယံာ်လံဧါနီၤ. တၢ်တနံၤန့ၣ် အဖိမုၣ်န့ၣ်တၢ်လီၤဆီဒီး ပှၤကိး phone တဘျီဃီအံၤလီၤ. နာ်က့တၢ်ဟဲကွၢ်အီၤဘျီဒၣ် အမိၢ်ဂၤဒီးသံန့ၢ်လွံၢ်သီလံ အထံထီၣ်နၢအုၣ်ထီၣ်ကဲးကဲးလံမၢ်. အဃိန့ၣ် မ့ၢ်တၢ်လၢအလီၤဆီလီၤနီၤ ဒီပုၢ်ဝဲၢ် လၢတနံၤညါအံၤ ပတဲဘၣ်လီၤပသးတၢ်ကစီၣ်တခါအံၤ ကနၣ်န့ၣ် အလီၤဆီက့နီၤ ကနၣ်ဒီးမုာ်က့ ယဆိကမိၣ်သးလၢယကနၣ်မုာ်အဃိန့ၣ် ယက share လီၤသးသမူသကိးန့ၣ်လီၤနီၤ. တၢ်ဘျုးလီၤလၢသုဒိကနၣ်တၢ်ကိးဂၤဒဲး ဒီပုၢ်ဝဲၢ်.